ဂီၤနံၤဟါနၤလၢအဂ့ၤကိးနီၢ်ဂၤဒဲးန့ၣ်လီၤ. တဟါဝဲဒၣ်ယအဲၣ်ဒိး ဖဲမုၢ်ကၢၢ်လၢယတဲလီၤဘၣ်ဃးတၢ်ဟဲခးဆီဘှဲဒၢန့ၣ် မ့ၢ်တမ့ၢ်အီၤန့ၣ်ဒီး အဝဲဒၣ် ပဒိးန့ၢ်က့ၤတၢ်ဂီၤမူလီၤတံၢ်လီၤဆဲး, အဃိန့ၣ်ဒီး ပအဲၣ်ဒိးပာ်ဖျါထီၣ်တပျးန့ၢ်သု, အဝဲအံၤမ့ၢ်ဒၣ်ပယီၤတၢ်မၤအၢမၤသီ မၤဟးဂီၤ ပဒူဖိသဝီဖိဒီးဆၣ်ဖိကီၢ်ဖိ, မ့ၢ်မတၤကလဲၤဃုသမံသမိး မတၤကလဲၤတီၣ်ထီၣ်တၢ်ဂ့ၢ်တၢ်ကျိၤလဲၣ် ဟီဒ်မ့ၢ်ပှၤကိးတဂၤဂၤ, အဝဲန့ၣ်ပကကွၢ်ဒိးသးကွၢ် ခိးကွၢ်သးကွၢ်, အဃိဒီးအဝဲအံၤမ့ၢ်တၢ်မ့ၢ်တၢ်တီန့ၣ်လီၤ. ပယီၤကဘီယူၤလဲၤခးဝဲဒၣ်ဆီဘှဲဒၢန့ၣ် မ့ၢ်တၢ်မ့ၢ်တၢ်တီလီၤန့ၣ် ပအဲၣ်ဒိးတဲယၤန့ၣ် အဃိဒီးဖဲလၢအဖီလာ်ဝဲအံၤဒီး ယကပာ်လီၤတၢ်ဂီၤမူဒီး မ့ၢ်ဒၣ်တၢ်ဂီၤမူဒီး 3 မံးနံး 2 မံးနံး 3 မံးနံးဖိ, ဒီးကွၢ်ဒီးအဝဲန့ၣ်မ့ၢ်ဒၣ် ပယီၤတၢ်မၤန့ၣ်လီၤ. အဃိဒီးတၢ်လၢပယီၤန့ၣ်ပယီၤလီၤ. ကိးလၢပယီၤန့ၣ် တဘၣ်ကၠီၣ်နီတစဲးတဂ့ၤ, တဘၣ်သုးနီတစဲးတဂ့ၤ. အဝဲန့ၣ်ပယီၤန့ၣ်ပယီၤလီၤ. မ့ၢ်တဲလၢပယီၤလီၤန့ၣ်န့ၣ် အဝဲန့ၣ်ခဲလၢာ်ခဲဆ့လီၤ. အဂ့ၤတအိၣ်ဘၣ်. အဂ့ၤမ့ၢ်အိၣ်နာ်က့ဒီး အမၤအဂ့ၤတနၢၤဘၣ်, အမၤအတဂ့ၤကျါန့ၣ် တနၢၤဘၣ်. အဃိန့ၣ်ဘၣ်ကိးပယီၤခဲလၢာ်လီၤ. အဃိ ပယီၤအတၢ်မၤ, ပယီၤကလုာ်ဒူၣ်အတၢ်မၤ, အမၤနးဒီးပပှၤကညီပှၤကီၢ်သူလ့ၤဖိန့ၣ် ပကကွၢ်ဒိးသကိးနီၤ. တၢ်ဂီၤဝဲအံၤ တၢ်ဘျုး. ဟံးထူထါတဲာ်ထု ဒီးလၢဒ်နီၤ လီၤပှံၢ်လီၤပှီၢ်ကၠီ, ဃီတဲာ်ထုန့ၣ် ဃီဃိန့ၣ်တဲာ်ထုန့ၣ် တၢ်န့ၣ်န့ၣ်န့ၣ် လၢကီးဒံဖျၢၣ် အ့ဒီးထိးခံဒုဝဲ, ထိးခံဒု, ပှံၢ်လီၤလၢ်ကၠီအံၤ, အစံဖျိးဒံးအထိး, တၢ်န့ၣ်မ့ၢ်အိၣ်တၢ်ပူၤ, ဖိကၠူၣ်တၢ်ပူၤပူၤမ့ၢ်အိၣ်နၢ်တအၢဆွံမးအံၤ, တၢ်ခိၣ်လီၤစူၤညီဒီးနီၤ, အံၤဒီးခိၣ်လီၤစူၤတကလိာ်ကလဲာ်အံၤ, တၢ်ပူၤပူၤ, တၢ်လၢက့ၤလၢက့ၤဆီဖံ တၢ်မိၢ်ပှၢ်ဘၣ်ဒိဒုအိၣ်ဖျါတဝဲ, လဲၤထီၣ်ကွၢ်လၢထးန့ၣ်, ယဲၢ်ဖျၢၣ်, ယဲၢ်ဖျၢၣ် ဃုဖျၢၣ် ဃီခံဖျၢၣ်ဒ်န့ၣ်, ကဲဃုဖျၢၣ်, အံၤဖျၢၣ်မး, မ့ၢ်ဘၣ်ဟါ, ကွၢ်လၢကက့ၤ, လိၣ်ဖးဒိခဲလၢာ်ဒီး ဘၣ်ပှၤဒၢးလၢန့ၣ်ဖျၢၣ်, အံၤတဖျၢၣ် လီၤပှၢ်ကၠီအံၤ အယၤပူၤ, တၢ်ပူၤတၢ်ပူၤ တကွံသၣ်ကၠီ, လၢန့ၣ်ဖျၢၣ်ဒ်ယဲန့ၣ်, တၢ်ဒီးဂ့ၤစ့ၢ်ကီးပှၤတအိၣ်, ပှၤမ့ၢ်, တၢ်ဖျၢၣ်ကျၢၤသၣ်, ဒီးလီၤတဲာ်ထံပၢၢ်ညီလဲၣ်နီၤဒံး, ဒီးဂီၤလီၤတဲာ်ကၠီနီၤ. သၢဖျၢၣ်နီၤအံၤ, သၢဖျၢၣ် ကိးနွံဖျၢၣ်, ကွၢ်ဘၣ်ဂီၤလီၤတဲာ်ညါကၠီ, နဟးဟံးတၢ်ကန့ၣ်မး, လီၤတဲာ်ဘီကြီဝူဆွံ, လၢန့ၣ်ဝါဝါန့ၣ်တဲာ်ကၠီန့ၣ် ဝါဝါကၢ်ရၢ အလၢခံဖျၢၣ်ဒံး, လၢဒၣ်ရဲၣ်ခံဖျၢၣ်ဘျီဃီလီၤအံၤ, ထးဝါဖျိရၣ်န့ၣ် စဝဲကဖီဖိစၢ်, မိၢ်ကၠိကၠိဖျိရၣ်န့ၣ် မိၢ်ကၠိကၠိ မိၢ်ကၠိကၠိဟးဂီၤရၣ်အံၤ, ထးဝါတကွံာ်တကွၢ်ကၠီ, ဖျိတကုၢ်န့ၣ်, ပဲာ်လိထီၣ်တဲာ်ကၠီ, ပဲာ်လိကၢ်တူာ်ကၠီ, ထံပၢၢ်က့ၤ, ဝးဝါကၢ်ကၠီန့ၣ် ဝးဝါ ဝးဝါ, ဆီဘှဲဒၢ ဆီဘှဲဒၢ ဆီဘှဲဒၢထမ့ၢ်ယိၣ်, ထးဝါ ခိၣ်တလဲကၠီ လၢအဂၤအိၣ်ဒံးခါခါခါ, အ့ၣ်ဒီးဖျိလၢလိာ်နီၤ, အ့ၣ် ကွၢ်တၢ်ကပိာ်ပၤ ဘၣ်တမ့ၢ်ယိ